ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, သမူသကိးသ့ၣ်ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီ တနံၤညါအံၤ လါ July 22သီ 2026 လီၢ်ကီၢ်တၢ်ကစီၣ်ခံဘိတဘိန့ၣ်လီၤ. သမူသကိးသ့ၣ် လါ July တလါဒီးတၢ်ဖးကိၢ်ညါ တဲတၢ်ကစီၣ်မး ကပၢၤပြိတၢ်ပြိလီၤအီၣ်ထီၣ်နာ်က့ AC နာ်က့ တၢ်တချံၣ်လၢၤ ခဲခဲအံၤန့ၣ် 38 degree 40 degree ဖးကိၢ်ညါ သနာ်က့ဟဲဆ့ၣ်နီၤတဲသးတၢ်ကစီၣ်ခဲမ့ၢ်နီၤ. ဖဲဖဲအံၤန့ၣ် အဝဲ ယအိၣ်ဒီးတၢ်မၤတခံဒံးဘၣ်နီၤ, 7နၣ်ရံၣ်ဘျဲၣ် 8နၣ်ရံၣ်ဘူးကဘၣ်သနာ်က့န့ၣ် ဒ်သိးယတဲမ့ၢ်က ပကတဲလိာ်သးတၢ်ဂ့ၢ်အရ့ဒိၣ်မးတခါ လၢ nuclear တၢ်ဂ့ၢ်တၢ်ကျိၤလၢအမဲရကၤဒီးအသိၣ်အမှံၤထံကီၢ်သ့ၣ်တဖၣ်န့ၣ်လီၤ. ဒီးကနၣ်စၢ်ကွၢ်ထံၣ်မၤသးဒ်လဲၣ်မ့ၢ်နီၤ, ပှၤလၢအမ့ၢ်ကနၣ်ဒီး ဘၣ်သ့ၣ်သ့ၣ်လၢသုကန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤတဘျုးမံၤညါ, မ့ၢ်ကနၣ်စၢ်ကွၢ်မ့ၢ်နီၤ. ဖဲဖဲအံၤန့ၣ် ကဲ ကသုးကိးဝဲဒၣ်တၢ်ဂီၤစဲးဖိနီၤ. တၢ်ဂ့ၢ်ခိၣ်တီ အမဲရကၤဒီး Saudi Arabia sign ဝဲဒၣ် nuclear cooperation agreement မ့ၢ်နီၤ. တၢ်တခါအံၤန့ၣ် ပတဲန့ၢ်လိာ်သးလၢအပူၤကွံာ်တဘျီခံဘျီ ဖဲမဟါကအုးန့ၣ် ယတဲလံ ဒီးတၢ်ဂ့ၢ်တခါအံၤန့ၣ် လၢန့ၣ် Mohammed bin Salman နံၤဃိနံၤဃဲးန့ၣ် ဖုထြၢတဲဝဲသးကဟ့ၣ်လီၤနၤ nuclear တၢ်ကူၣ်ဘၣ်ကူၣ်သ့ လၢပမ့ၢ်တဲလၢ nuclear peaceful agreement န့ၣ် အကဲဝဲဒၣ် အတမ့ၢ်ပှၤတ့ဝဲဒၣ် nuclear အခိၣ်သၣ်ဃံဘၣ်နီၤ, nuclear တၢ်ဖံးတၢ်မၤ nuclear project တခါခါ သနာ်က့န့ၣ် မူတကိးသ့ၣ် အမ့တမ့ၢ်နာ်က့ nuclear ပှၤတ့ထီၣ်ဝဲတၢ်စုတၢ်ဝဲၤတဘျီခီဘၣ်သနာ်က့န့ၣ် အကဲထီၣ်ဝဲဒၣ်ခီၣ်တဃာ်, နခီၣ်တဃာ်မ့ၢ်အိၣ်ဘၣ် နပဃာ်တၢ်မ့ၢ်ဆူၣ်န့ၣ် ယံာ်လီၤနဖျီလီၤ. အဃိသတးန့ၣ် အဝဲကဲထီၣ်ဝဲဒၣ် nuclear အခီၣ်ပဃာ်လၢ Saudi Arabia အဂီၢ်န့ၣ်လီၤ. ဒီးအဝဲကီၢ်ခိၣ် Donald Trump န့ၣ် ပတဲတ့ၢ်မးလၢအမဲရကၤပဒိၣ်ခဲက့တဖုန့ၣ် အဝဲအဲၣ်ဝဲဒၣ်အသိၣ်အမှံၤလၢ Middle East လီၤလီၤဆီဆီလၢ Saudi Arabia န့ၣ် အဲၣ်ဝဲလီၤဆီနီၤ, အဲၣ်ဝဲလီၤဆီဒ်လဲၣ် ကဟ့ၣ်နီၤလီၤဝဲဒၣ် nuclear တၢ်ကူၣ်ဘၣ်ကူၣ်သ့န့ၣ် ဂ့ၤန့ၢ်ဒံးဝဲဒၣ်လၢအသိၣ်အမှံၤလၢအဂၤ အမဲရကၤန့ၣ် အိၣ်ဝဲဒၣ်ဒီးပကိးဝဲဒၣ် one two three agreement မ့ၢ်နီၤ, ပကတဲနီၤသးဟဲကအု, ခဲကယကတဲဆိဝဲဒၣ်လၢ Saudi Arabia ကီၢ်ခိၣ် Donald Trump န့ၣ် approve ဝဲဒၣ်လံ, ပမ့ၢ်တဲလၢ approve န့ၣ် ဒုးဖျိဝဲဒၣ်လံ, ကဲအဒုးဖျိဝဲဒၣ်ဝံၤလံဒၣ်ကယၢၤန့ၣ် အဝဲဒၣ် ကစးထီၣ်သးခဲယၤ, action န့ၣ် ကစးထီၣ်သးခဲယၤ ခဲကတလါခဲမုၢ်ဆ့ၣ်အဘျီဃီန့ၣ် တသ့ဒံးဘၣ်, ကဘၣ်လဲၤဆှၢထီၣ်ဝဲဒၣ်လၢ Congress ဒံး, ကဲဘျီဒိထးဘျီဒိလၢကဘၣ် vote ဝဲဒၣ်ဒံး ထံၣ်ဃုဧါ တထံၣ်ဃုဧါ, သနာ်က့မ့မ့ၢ်လၢကီၢ်ခိၣ် Donald Trump တဂၤဒီး အစဲးမ့ၢ်ဝံၤလံ, မ့မ့ၢ်လၢအဝဲဒီးတၢ်ဂ့ၢ်ကီတအိၣ်လၢၤဘၣ် ဘၣ်ဃးဝဲဒၣ်တၢ်ဆါန့ၢ်ဝဲဒၣ် Saudi Arabia ကဘီယူၤလၢအပူၤကွံာ် F-38 ဒီးအဝဲန့ၣ်န့ၣ် Congress နာ်က့န့ၣ် တထံၣ်ဝဲဒၣ်လၢအဂ့ၤဘၣ်, ခီဖျိတကြၢးဘၣ်မ့ၢ်နီၤ, ဒီးအံၣ်စရ့လးနာ်က့န့ၣ် တတူၢ်လိာ်ဘၣ်, အအံၤနာ်က့န့ၣ် အံၣ်စရ့လးနာ်က့န့ၣ် အသးတဆူၣ်ဘၣ်, ကဲအသးဆူၣ်ဆူၣ်သ့ၣ်ညါဘၣ် ခဲခဲန့ၣ် ဖဲဖဲအံၤပှၤစၢၤအံၣ်စရ့လး ကဲပှၤစံးအါဖဲလဲၣ်တဂၤလဲၣ်န့ၣ် Donald Trump လဲၤလၢတၢ်ဂၤန့ၣ်လီၤ. တမ့ၢ်တဲဆါဘၣ်နီၤ အနီၢ်ကီၢ်လီၤ သုကွၢ်ဃဲဃဲ, ဒီးအဝဲအံၤလၢ Saudi Arabia စံးအါမ့ၢ်အဃိန့ၣ် စ့မ့ၢ်အိၣ်န့ၣ် မၤတၢ်သ့ မ့ၢ်တကိးခါဘၣ်နာ်က့ ဘူးကလၢာ်ထီၣ်ညီ ခဲခဲလၢနကထံၣ်ဘၣ်ဝဲဒၣ် ဒီး nuclear တၢ်အၢၣ်လီၤတခါအံၤန့ၣ် အလီၤဆီန့ၢ်ဒံးဝဲဒၣ်လၢအမဲရကၤမၤဝဲဒၣ်ဒီးအသိၣ်မှံၤလၢအဂၤ, ဒီး Saudi Arabia န့ၣ် ဒိးန့ၢ်ဘၣ်ဝဲဒၣ်လီၤလီၤဆီဆီန့ၣ်လီၤ. Uranium enrichment နီၤ, deal could allow for the building of the uranium enrichment facility in Saudi Arabia. တနံၤညါတၢ်ကစီၣ်ပာ်ဖျါဝဲဒၣ် ဒီးကီၢ်ခိၣ် Donald Trump sign လီၤဝဲဒၣ်မံၤလံ, အိၣ်ခိးကွၢ်လၢ Congress န့ၣ် ကဒုးဖျိဧါ မ့ၢ်ဒုးဖျိဒီးအဝဲကစးထီၣ်ဝဲဒၣ်န့ၣ်လီၤ. တမ့ၢ်တၢ်အသီဘၣ် လၢအမဲရကၤန့ၣ် ဟ့ၣ်နီၤဟ့ၣ်ခီဝဲဒၣ် တၢ်ကူၣ်ဘၣ်ကူၣ်သ့ nuclear technology, nuclear research, nuclear reactor မနုၤမတၤ တၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ် မၤဝဲဒၣ်ဒီးထံကီၢ်ဒီဒူၣ်ဒီထၢလီၤ. လၢအသိၣ်မှံၤဒီး လၢအပူၤကွံာ်န့ၣ် ပာ်ဃုာ်စ့ၢ်ကီးဝဲဒၣ်ဒီး Iran လီၤ. ဒ်သိးပတဲန့ၣ်နီၤ အမဲရကၤလီၤ တစးထီၣ်အဝဲဒၣ် စးထီၣ်န့ၢ်ဝဲဒၣ် Iran ဘၣ်ဃးလၢ nuclear တၢ်ဟ့ၣ်နီၤဟ့ၣ်ခီ တၢ်ကူၣ်ဘၣ်ကူၣ်သ့ တၢ် research သ့ၣ်တဖၣ်န့ၣ် လၢလီၢ်ခံကတၢၢ်ဒီး နံၣ်ပှဲၤဆံလီၤ. နံၣ် 20-30 ဝံၤအလီၢ်ခံ တၢ်ဆီတလဲအိၣ်ထီၣ်လၢ Iran လီၤ ခဲကဲန့ၣ် မၤတန့ၢ်လၢၤဘၣ် ဘၣ်လဲၤဘိနီၤ. အန့ၣ်န့ၣ် ခဲအံၤန့ၣ် အမဲရကၤ တပာ်ဝဲဒၣ်လၢတၢ်မၤလိလၢအဂီၢ်ဒံးဘၣ်. You never know မူတကိးသ့ၣ်နီၤ, ပတသ့ၣ်ညါဘၣ်, ပတသ့ၣ်ညါဘၣ်လၢအဝဲ ဆူမဲာ်ညါ Saudi ကမၤသးဒ်လဲၣ် လၢတဘျီအခါ တၢ် relationship တၢ်ရ့လိာ်မုာ်လိာ်လၢ Iran ဒီး အမဲရကၤနာ်က့န့ၣ် အတဆိကမိၣ်ဝဲကဲဘၣ်လၢလီၢ်ခံန့ၣ် ကအ့ၣ်လိာ်သး တၢ်ဆီတလဲကအိၣ်ထီၣ်ကကဲထီၣ်ဒုၣ်ဒါကဲဘၣ်အဃိန့ၣ် အလဲၤဟ့ၣ်ဝဲဒၣ် nuclear တၢ်ကူၣ်ဘၣ်ကူၣ်သ့လီၤ. ဒီးတုၤလၢလီၢ်ခံလီၤဒ်န့ၣ် ကဲထီၣ်ဒုၣ်ဒါဘျီဒ်န့ၣ် မၤသးဒ်လဲၣ် ခီၣ်တဃာ်လၢအိၣ်ပာ်ဝဲဒၣ်လၢ Iran န့ၣ် မၤဂ့ၤအသးလၢ Russia ဒီးမ့ၢ်သးကတ့ဝဲဒၣ် nuclear ခိၣ်သၣ်ဃံလိာ်ဘၣ်ယိၣ်ဘၣ်ပျံၤတၢ်အဃိန့ၣ် ဒုးလိာ်သးခဲအံၤမ့ၢ်နီၤ. အဝဲန့ၣ် ဒီးအတမ့ၢ်ထဲလၢအပူၤကွံာ် Iran ဘၣ်, ဒီးဒ်သိးလၢ UAE နာ်က့န့ၣ် 2009န့ၣ် အမဲရကၤမၤဝဲက့ၤ သနာ်က့အန့ၣ်ခါန့ၣ် အိၣ်ဝဲဒၣ်ဒီးတၢ်သိၣ်တၢ်သီလၢတၢ်ဖီၣ်ဃံးအီၤဃံးမး လၢ UAE န့ၣ် ကလဲၤတုၤဝဲဒၣ်လၢတၢ်တ့ထီၣ်ဝဲဒၣ် nuclear ခိၣ်သၣ်ဃံပတီၢ်န့ၣ်တတုၤဘၣ်. ဒီးမ့မ့ၢ်လၢ Saudi Arabia ဟီမး Saudi Arabia န့ၣ် အလီၢ်လၤအိၣ်ဝဲဒၣ်လၢအတ့ထီၣ်ဝဲဒၣ်သ့ ဘၣ်မနုၤဒီးတၢ်တဖီၣ်ဃံးအီၤနီတမံၤဘၣ်. ကွၢ်ဖဲပှၤသးမၤန့ၣ်မၤဝဲဒၣ်သ့ လၢခီပညီပမ့ၢ်တဲန့ၣ် အဝဲတၢ်အဲၣ်ဒိၣ်ဆံးလီၤဆီဝဲဒၣ်လၢ United Arab Emirates ဒီး Saudi Arabia န့ၣ်လီၤ. ဒီးတၢ်အၢၣ်လီၤတခါန့ၣ် Donald Trump sign ဝဲဒၣ်အနံၣ် 30 တီၢ်ပူၤ landmark လၢ 30 years အနံၣ် 30 ဝံၤလီၢ်ခံဒုးကမၤကဲလဲၣ် မ့ၢ်ဘၣ်စဲးအါထီၣ်ဒီးစဲးအါထီၣ်နီၤ မ့ၢ်ဘၣ်တစဲးအါထီၣ်ဘၣ်ဒီး အဒိခဲကိာ်မ့ၢ်အ့ၣ်လိာ်သးဘၣ်ပမ့ၢ်ဒုးလိာ်သးဒီးကဲထီၣ်ဒုၣ်ဒါဒ်သိး Iran လၢညါန့ၣ်တဲတဘၣ်အီၤမးနီၤ အအံၤတခါနီၤ လၢအဝဲတမၤသးကြီကြီဘၣ်ဒီး ခဲခဲအံၤကတဲဝဲဒၣ်တစဲးဖိ ယတၢ်ဂီၤမူတခါ ယတလဲၤအိးထီၣ်ဘၣ်ဒီး တၢ်တဘ့ၣ်တၢ်ဂီၤတမ့ၢ်ယၤ အီခီဒ်လံ ကဲ ခဲခဲန့ၣ် ပကတဲနၢ်ပၢၢ်လိာ်သးတစဲးဖိလၢ အမဲရကၤန့ၣ် အိၣ်ဝဲဒၣ်ဒီး one two three agreement မ့ၢ်နီၤ. တၢ်လၢအမဲရကၤ one two three agreement န့ၣ် မ့ၢ်တၢ်မနုၤလဲၣ်. ဘၣ်ဃးဝဲဒၣ်လၢ US Atomic Energy Act မ့ၢ်ဂ့ၤ, သုးဂီၤလၢတဘၣ်ဘၣ်လံ မ့ၢ်မခီန့ၣ်နီၤ တၢ်လၢအမဲရကၤန့ၣ် အမၤဝဲဒၣ် တၢ်ဟ့ၣ်နီၤဟ့ၣ်ခီဝဲဒၣ်သိၣ်မှံၤ nuclear အတၢ်ဖံးတၢ်မၤနီၤ. ပမ့ၢ်တဲ nuclear အတၢ်ဖံးတၢ်မၤန့ၣ် အအိၣ်ဝဲဒၣ်လၢ အမဲရကၤအကိးဝဲဒၣ်အ section မ့ၢ်နီၤ, ပတဲဒ်မးလၢ အတၢ်သိၣ်တၢ်သီအနီၣ်ဂံၢ် section 100, section လၢကိးဝဲဒၣ် one two three agreement န့ၣ်မ့ၢ်နီၤ, ဘၣ်ဃးဝဲဒၣ်ဒီးတၢ်ဟ့ၣ်နီၤဟ့ၣ်ခီဝဲဒၣ် ထံကီၢ်တဘ့ၣ်ဘ့ၣ်လၢသိၣ်မှံၤဘၢၣ်စၢၤ တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ဘၣ်ဃးလၢအယဲၢ်ကိးဝဲဒၣ် nuclear power plant မ့ၢ်နီၤ, မ့ၣ်အူဖးဆါလၢဘၣ်တၢ်သူအီၤလၢ nuclear မ့ၢ်ဂ့ၤ, ဘၣ်ဒီး nuclear အယဲၢ် nuclear အတၢ်ဖိတၢ်လံၤမ့ၢ်ဂ့ၤ, nuclear energy မ့ၢ်ဂ့ၤ, တမံၤလၢ်လၢ်မ့ၢ်နီၤ, ဖဲဖဲန့ၣ်လၢအမဲရကၤန့ၣ် မၤဝဲဒၣ် ဒီးသိၣ်မှံၤထံကီၢ်လၢဟ့ၣ်လီၤဝဲဒၣ်သ့ၣ်တဖၣ်န့ၣ်န့ၣ် ပကိးဝဲဒၣ်လၢ nuclear one two three agreement မ့ၢ်နီၤ, ဒီးဖဲဖဲအံၤန့ၣ် ကဲ အမဲရကၤန့ၣ် ဖီၣ်ဃံးဝဲဒၣ်တၢ်သိၣ်တၢ်သီတခါအံၤန့ၣ် ဒိၣ်မး, ဖီၣ်ဝဲဒၣ်ဃံးဃံးလီၤ. ပာ်သူၣ်ပာ်သးဝဲဒၣ်လၢမ့ၢ်ဟ့ၣ်နီၤဟ့ၣ်ခီဝဲဒၣ်, မ့ၢ်ဟ့ၣ်လီၤဝဲဒၣ်တၢ်ကူၣ်ဘၣ်ကူၣ်သ့ဘၣ်ဃးလၢ technology မ့ၢ်ဂ့ၤ, လၢအဝဲဒၣ် nuclear power မ့ၢ်ဂ့ၤ, nuclear အသဟီၣ်မ့ၢ်ဂ့ၤ, nuclear အတၢ်ဖိတၢ်လံၤတခါလၢ်လၢ် ကဟ့ၣ်လီၤဝဲဒၣ်ဒီးအသိၣ်မှံၤန့ၣ် အပာ်ဝဲဒၣ်လၢ ခီပညီပာ်ဝဲဒၣ်လၢတၢ်သိၣ်တၢ်သီလၢအဃံးဒိၣ်မးလၢတၢ်ကဘၣ်မၤထွဲအီၤလီၤတံၢ်လီၤဆဲးန့ၣ်လီၤ. ဒီးမၤထွဲဝဲဒၣ်တၢ်မနုၤလဲၣ်န့ၣ် ဖဲယကဒုးနဲၣ်စဲးဖိနီၤ, ကဲဖဲဖဲန့ၣ် လၢအပူၤကွံာ်န့ၣ်နီၤ တဲဝဲဒၣ်လၢ ယကသုးဃီၤဝဲဒၣ်တၢ်ဂ့ၢ်ခိၣ်တီလၢတခါဒီး တၢ်တခါလၢ nuclear လၢ Iran အဘၢၣ်စၢၤ ပက့ၤက့ၤကွၢ်ကဒါဖဲစဲးဖိနီၤ သမူသကိးနီၤ, အမဲရကၤဒီး United Arab Emirates နီၤ, United States of America and UAE, United Arab Emirates န့ၣ် မၤဝဲဒၣ် one two three တၢ်အၢၣ်လီၤလၢမုၢ်ကပတဲဝဲဒၣ် nuclear တၢ်အၢၣ်လီၤတခါန့ၣ် ကိးဝဲဒၣ်လၢ peaceful civilian nuclear energy cooperation တၢ်တခါအံၤဟီဒ်န့ၣ် အကဲဝဲဒၣ်လၢ ကဲထံဖိကီၢ်ဖိ nuclear လၢတၢ်မုာ်တၢ်ခုၣ်အဂီၢ်, မ့ၢ်တဲလၢ nuclear တၢ်မုာ်တၢ်ခုၣ်အဂီၢ်န့ၣ် တမ့ၢ်လၢကလဲၤတ့ထီၣ်ဝဲဒၣ် nuclear တၢ်စုတၢ်ကဝဲၤဘၣ်. ဘၣ်မနုၤလဲၣ် nuclear န့ၣ် technology ဒီးပှၤကသူဝဲဒၣ်လၢ technology, မ့မ့ၢ် nuclear enrichment ဒီးပှၤကသူဝဲဒၣ်လၢမ့ၢ် research လၢကသံၣ်ကသီနီၤ, ဒ်သိးပတဲန့ၣ် အဒ့အတြၢ်အိၣ်ရၣ်မးစ့ၢ်ကီးလီၤ ဘၣ်ဃးဒီး nuclear အသဟီၣ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် မ့မ့ၢ်လၢအမဲရကၤဒီး UAE န့ၣ် မၤဝဲဒၣ်ဖဲ December 2009 စးလီၤဝဲဒၣ်တၢ်အၢၣ်လီၤဖဲဖဲန့ၣ် လၢစးထီၣ်ဝဲဒၣ်လၢအမဲရကၤဟ့ၣ်နီၤဟ့ၣ်ခီဝဲဒၣ်တၢ်ကူၣ်ဘၣ်ကူၣ်သ့လၢ UAE ဘၣ်ဆၣ်သနာ်က့န့ၣ် တၢ်တခါအံၤန့ၣ် အိၣ်ဒၣ်ထဲလၢ peaceful လီၤနီၤ, မ့ၢ်ဝဲဒၣ်လၢကမျၢၢ်တၢ်လိၣ်ဘၣ်, မ့ၢ်မၤဝဲဒၣ် မ့ၢ်မၤ research ဒီးမၤ research, မ့ၢ်သးမၤလၢကသံၣ်ကသီဒီး မ့ၢ်လိၣ်ဘၣ်လၢတၢ်ဆါဟံၣ်ဒီး အဝဲဒၣ်သူအီၤသ့ဘၣ်မနုၤအဃိလဲၣ်, ဒ်သိးအဝဲပှၤဘၣ် cancer တနီၤန့ၣ် ဘၣ်တၢ် treat အီၤလၢ nuclear သဟီၣ် nuclear ကသံၣ်အိၣ်န့ၣ်ဧါ, အဃိန့ၣ် ကဲ anyway တၢ်တခါခါန့ၣ် မ့ၢ်ဝဲဒၣ်လၢကမျၢၢ်ထံဖိကီၢ်ဖိတၢ်လိၣ်ဘၣ်ခဲလၢာ် energy အမ့ၣ်အူဖးဆါန့ၣ် အဃိန့ၣ်ဝံၤလီၤ. အဝဲအံၤလၢအမဲရကၤမၤတ့ၢ်ဝဲဒၣ်ဒီး UAE အဃိသတးန့ၣ် အမဲရကၤမၤဝဲဒၣ် UAE န့ၣ် တၢ်သိၣ်တၢ်သီဃံးထဲလဲၣ်န့ၣ် နီၣ်ဂံၢ်တၢ nuclear တၢ်ကူၣ်ဘၣ်ကူၣ်သ့ nuclear တၢ်ဟ့ၣ်နီၤဟ့ၣ်ခီလၢတၢ်မုာ်တၢ်ခုၣ်အဂီၢ်, တၢ်မုာ်တၢ်ခုၣ်န့ၣ် လိၤလိၤလၢထံဖိကီၢ်ဖိကမျၢၢ်တၢ်လိၣ်ဘၣ်လီၤ. တမ့ၢ်ဝဲဒၣ်တၢ်စုတၢ်ဝဲၤဘၣ်. ဒီးဒ်သိးပတဲန့ၣ်မ့ၢ်နီၤ အဝဲအံၤလၢခီပညီန့ၣ် တ့ထီၣ်ဝဲဒၣ် နီၣ်ဂံၢ်ခံတ့ထီၣ်ဝဲဒၣ် nuclear ခိၣ်သၣ်ဃံန့ၣ် တန့ၢ်လံတက့ၢ်ဘၣ်. တလိၣ်နဆိကမိၣ်ဘၣ်, တလိၣ်နတ့ထီၣ်နီတစဲးဘၣ်. အဝဲအံၤလၢတၢ်ဖီၣ်ဃံးဃာ်ဝဲဒၣ်လၢ agreement လၢအမဲရကၤဒီး UAE အဘၢၣ်စၢၤမ့ၢ်နီၤ. သၢခါတခါန့ၣ်နီၤ IAEA လၢပတဲဝဲဒၣ်တၢ်ကရၢကရိလၢ nuclear watchdog နီၤ လၢ UN အပှၤ, ဒီးဘၣ်တၢ်ကွၢ်ထွဲဝဲဒၣ်လိၤလိၤလၢ nuclear အတၢ်ဖံးတၢ်မၤသ့ၣ်တဖၣ်န့ၣ်န့ၣ် ကဘၣ်သမံသမိးဝဲဒၣ်ထီဘိ, ကဘၣ်ဟ့ၣ်တၢ်ခွဲးတၢ်ယာ်လၢသမံသမိးဝဲဒၣ်ထီဘိထီဘိန့ၣ်လီၤ. ဒီးတမ့ၢ်ထဲသမံသမိးဘၣ် နီၣ်ဂံၢ်လွံၢ်နီၤ, ခဲလၢာ်ခဲဆ့ကဲ nuclear အသဟီၣ် nuclear အတၢ်ဖိတၢ်လံၤခဲလၢာ်လၢအအိၣ်ဝဲဒၣ်ဒီး UAE န့ၣ် ခီပညီတၢ်ကဘၣ်ကၢၤဃာ်အီၤ, ဖီၣ်ဂၢၢ်ဃာ်အီၤ ခီပညီသ့ဒ်တမ့ၢ် ခီပညီန့ၣ် ဘၣ်လဲၤသမံသမိး မ့ၢ်တကးဘၣ်န့ၣ် တမ့ၢ်ထဲသမံသမိးဘၣ် ကဲ အိၣ်ပှဲၤကံလိလဲၣ် အိၣ်မနုၤလဲၣ် အသဟီၣ်ဆံးအါလဲၣ်န့ၣ် ကဘၣ်ကွၢ်ထွဲအီၤလၢ IAEA လၢ UN အပှၤ လၢမ့ၢ်ဝဲဒၣ် nuclear watchdog စ့ၢ်ကီး, ဒီးယဲၢ်ခါတခါန့ၣ် ကဲ UAE န့ၣ် အတၢ်ကဲထီၣ်လိၣ်ထီၣ်လံ စံးတၢ်န့ၣ် nuclear enrichment nuclear reactor အိၣ်လံန့ၣ် ကဲအမ့ၢ်အဲၣ်ဒိး ဆါန့ၢ်ဝဲဒၣ်ကီၢ်အဂၤ မ့ၢ်ဝဲဒၣ် အမ့ၢ်အဲၣ်ဒိးဟ့ၣ်နီၤဟ့ၣ်ခီပှၤအဂၤ မ့ၢ်အဲၣ်ဒိးဟ့ၣ်ပှၤအဂၤ ခီဒ်န့ၣ် ကဘၣ်ဒိးန့ၢ်ဘၣ်စ့ၢ်ကီးဝဲဒၣ် approve နီၤ တၢ်ပျဲလၢအမဲရကၤန့ၣ်လီၤ. ဒ်သိးလၢအမဲရကၤ ပှၤလဲၤပှ့ၤဝဲဒၣ်တၢ်စုတၢ်ကဝဲၤအသိးန့ၣ် နကလဲၤခးကီၢ်မနုၤလဲၣ် နကလဲၤသူအီၤဖဲလဲၣ်န့ၣ် နကဘၣ်ဒိးန့ၢ်စ့ၢ်ကီးဝဲဒၣ်တၢ်ပျဲလၢအမဲရကၤတမံၤဃီကဲန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး သမူသကိးသ့ၣ် တဲဝဲဒၣ်ကဲအံၤ လီၤဆီဒၣ်တၢ်လၢ UAE ဟီဒ်န့ၣ် နီၣ်ဂံၢ်ခံ, နီၣ်ဂံၢ်သၢ, နီၣ်ဂံၢ်လွံၢ် တပာ်နီတမံၤဘၣ်. နီၣ်ဂံၢ်ယဲၢ်တပာ်စ့ၢ်ကီးဘၣ်. အဃိသတးန့ၣ် ကဲတၢ်သ့ၣ်တဖၣ်မ့ၢ်တပာ်လၢၤဘၣ်န့ၣ် အဝဲလီၤဘၣ်ယိၣ်ဒိၣ်မးလၢ IAEA တဲဝဲဒၣ်မ့ၢ်နီၤ. မ့မ့ၢ်လၢအမဲရကၤမၤဃးဝဲဒၣ် nuclear တၢ်ဖံးတၢ်မၤ nuclear deal agreement ဒီး UAE န့ၣ် IAEA တဲဝဲဒၣ်ခီပညီန့ၣ် မ့ၢ်တၢ်လၢအဂၢၢ်အကျၢၤလီၤ. မ့ၢ်တၢ်လၢပနာ်န့ၢ်အီၤဘူးလီၤ. ပသးဒ့ဒီတအိၣ်ဘၣ်, ပဘၣ်ပျံၤတအိၣ်ဘၣ်. အဒ်သိး Iran န့ၣ်လီၤ. Iran နာ်က့န့ၣ် အမၤဝဲဒၣ် nuclear နာ်က့န့ၣ် IAEA လၢအပူၤကွံာ်နီၤ တချုးလၢအဝဲတၢ်မၤဟးဂီၤဝဲဒၣ် nuclear တၢ်အၢလီၤ ပကိးဝဲဒၣ် မနုၤလဲၣ် သးပ့ၤနီၣ်ကဲလၢညါ Obama မၤပာ်ဝဲဒၣ်ဒီးကီၢ်ခိၣ် Donald Trump မၤဟးဂီၤဝဲဒၣ်မ့ၢ်နီၤ. အဝဲတၢ်တခါန့ၣ်စ့ၢ်ကီးဝံၤလီၢ်ခံလီၤန့ၣ် ဒ်သိးပတဲန့ၣ် Iran နာ်က့န့ၣ် မၤဖံးထီၣ်နၢ်နီၤ ပှၤလဲၤဆဲးကွၢ်ဒၣ်တအဲၣ်လၢၤဘၣ်. ဘၣ်မနုၤလဲၣ် အတအိၣ်လၢတၢ်အၢၣ်လီၤအပူၤလၢၤဘၣ်မ့ၢ် ဖဲလၢနအိၣ်ဝဲဒၣ်လၢ agreement အဖၢမုၢ်ဟီဒ်န့ၣ် တၢ်သ့ၣ်တဖၣ်အံၤန့ၣ် ခံကပၤလၢကဘၣ်မၤထွဲဝဲဒၣ်ဒီး IAEA န့ၣ် အဝဲသ့ၣ်မူဒါအိၣ်လၢကဘၣ်ဆဲးကွၢ်ဘၣ်ကွၢ်ထွဲမနုၤမတၤ သနာ်က့န့ၣ် UAE နာ်က့န့ၣ် မၤဝဲကဲကဲအံၤလီၤ. ဒီးလၢအဝဲ Saudi Arabia န့ၣ် တၢ်တပာ်ပနီၣ်န့ၢ်အီၤဘၣ်. စံးတၢ်န့ၣ် တၢ်တတြီဘၣ် ဆူမဲာ်ညါန့ၣ် နကတ့ထီၣ် nuclear န့ၣ် တန့ၢ်ဘၣ် တၢ်တတြီဘၣ်. ကဲ IAEA တလိၣ်လဲၤဆဲးကွၢ်ယံၤဘၣ်. ဘၣ်ဒ်န့ၣ် IAEA တလိၣ် control သ့ပာ်ဃာ်နီတမံၤစ့ၢ်ကီးဘၣ်. တဘၣ်အိၣ်ဝဲဒၣ်လၢ IAEA တၢ် control ဖီလာ်စ့ၢ်ကီးဘၣ်. ဒီးအဝဲခဲကအုကဆါန့ၢ်မတၤတဂၤ ကဆှၢန့ၢ်မတၤတဂၤ ကဟ့ၣ်လီၤမတၤတဂၤနာ်က့န့ၣ် အတလိၣ်အမဲရကၤ approve ယံၤဘၣ်. ဘူးဒိၣ်မးတမူတကိးသ့ၣ်နီၤ, ပှၤကညီဂၤဆိကမိၣ်ကဲလၢ ယဆိကမိၣ်ကဲလၢယက့ၤထိၣ်သတြီၤက့ၤဝဲဒၣ်ဒီး တၢ် IAEA လဲၤဆဲးကွၢ်လံမး လဲၤဆဲးကွၢ်လဲၤမၤကွၢ်လံလံမးန့ၣ်န့ၣ် ဘၣ်ယိၣ်ဒ်လၢကတ့ထီၣ်ကတ့ထီၣ်ဒံး, ကဲမ့ၢ်တ့ထီၣ်ဟီဒုမ့ၢ်နီၤ, မ့ၢ်တ့ထီၣ်ဟီဒုဟီဒုဒီးတ့ထီၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်က့ၤကွၢ်က့ၤတၢ်ဒုးလၢအမၤအသးလၢ Iran ဒီးအမဲရကၤန့ၣ် တၢ်ဂ့ၢ်န့ၣ် nuclear လီၤ. Iran တဲဝဲထီဘိလီၤနီၤ, ယၤနာ်က့န့ၣ် ယမၤ nuclear လၢ peaceful agreement လၢယထံဖိကီၢ်ဖိကမျၢၢ်တၢ်လိၣ်ဘၣ်ဒီး ယတၢ်အကံလိၣ်အိၣ်ဝဲဒၣ်ထဲထဲန့ၣ် ဒီးယတတ့ဘၣ်. ဒီး Iran န့ၣ် အအိၣ်ဝဲဒၣ်ဒီး fatwa နီၤ, တၢ်လၢ fatwa န့ၣ် အဝဲသ့ၣ်အိၣ်ဝဲဒၣ်ဒီးအတၢ်စူၢ်တၢ်နာ်အ Muslim အတၢ်ဘူၣ်တၢ်ဘါလၢ အတဒ်သိးလိာ်အသးဒီး အတဒ်သိးလိာ်အသးဒီး Pakistan ဘၣ်နီၤ. Pakistan န့ၣ် အဝဲသ့ၣ်အိၣ်ဒီး nuclear မ့ၢ်ဧါ, လၢအံၤတဒူၣ်န့ၣ် တဲဝဲဒၣ်လၢအဝဲသ့ၣ်န့ၣ် တတ့ဝဲဒၣ် nuclear ဘၣ်, တဲဝဲဒၣ်ကဲန့ၣ် နာ်က့န့ၣ် ပှၤတနာ်ဘၣ်, မတဂၤမးတနာ်ဘၣ်နီၤ. ဒ်လဲၣ်ဒ်လဲၣ်အီၤဒ်ဒီး ကဲ UAE အီၤဒ်န့ၣ် န့ၢ်ဘၣ်ဝဲထဲအံၤ တၢ်ဖီၣ်ဃံးအီၤ, မ့မ့ၢ်လၢ Saudi Arabia အီၤဒ်န့ၣ် တၢ်တဖီၣ်ဃံးအီၤနီတမံၤဘၣ်. ဒီးတၢ်လၢအလီၤဘၣ်ယိၣ်န့ၣ် လီၤဘၣ်ယိၣ်စ့ၢ်ကီးဝဲဒၣ်လၢအံၣ်စရ့လးအဂီၢ်န့ၣ်လီၤ. ဘၣ်မနုၤဃိလဲၣ်, ပမ့ၢ်တဲလဲၤတဲက့ၤန့ၣ် တၢ်လၢပတဘၣ်သးပ့ၤနီၣ်ဘၣ်န့ၣ် တၢ်ဘၣ်ထွဲဘၣ်ဃးဝဲဒၣ်လၢအံၣ်စရ့လးဒီးအမဲရကၤ တၢ်ဒီသိၣ်ဒီမှံၤအဘၢၣ်စၢၤလၢ အံၣ်စရ့လးန့ၣ် ကဘၣ်မ့ၢ်ဝဲဒၣ်ကီၢ်ထဲတဘ့ၣ်လၢ Middle East န့ၣ် အတၢ်စိတၢ်ကမီၤဒိၣ်ကတၢၢ်, အသုးဂံၢ်ဘါဆူၣ်ကတၢၢ်, အတၢ်စုတၢ်ဝဲၤဂ့ၤကတၢၢ် ဒီးထဲဒၣ်လၢခဲက့န့ၣ် အံၣ်စရ့လးန့ၣ် တပျဲဝဲဒၣ်အထံကီၢ်လၢကပိာ်ပာ်ဒုၣ်ဒါသ့ၣ်တဖၣ်န့ၣ် လီၤဆီဒၣ်တၢ်လၢအတဘၣ်လိာ်သးဒီးအီၤသ့ၣ်တဖၣ်န့ၣ်မ့ၢ်နီၤ, အဝဲ တအိၣ်ဝဲဒၣ်ဒီး သုတအိၣ်ဝဲဒၣ်ဒီးတၢ်စုတၢ်ဝဲၤလၢအဂ့ၤန့ၢ်အီၤတဂ့ၤ, ပတတဲလၢကဘီယူၤဘၣ်, ပတတဲလၢမျိာ်ဘၣ်, မ့ၢ်တဲလၢ nuclear ဘျီဒ်န့ၣ် တၢ်ဘၣ်ယိၣ်အိၣ်ဝဲဒၣ်, ဒီးပမ့ၢ်တဲကဲဟီဒ်ဒီး ကဲ ခဲခဲအပီၢ်စးထီၣ်ဘၣ်ဖုးလီၤဒ်လီၤမ့ၢ်နီၤ, တလိၣ်ဒံးဘၣ်, ဆူမဲာ်ညါနံၣ် 30 မ့ၢ်အတၢ်အိၣ်အတအိၣ်တသ့ၣ်ညါဘၣ်, ဘၣ်မနုၤလဲၣ် ပက့ၤကွၢ်ကဒါက့ၤအဘူးကတၢၢ်အဒိလၢ Iran နီၤ ယကသုးဃီၤဝဲဒၣ်တစဲးဖိ ဒီးပှၤလၢအဖးကီၤလၤဝါဘၣ်ကျါလၢလဲၤက့ၤဖးအီၤဖဲန့ၣ်မ့ၢ်နီၤ, ယတဟဲကၠီၤလၢတၢ်ဂီၤလၢၤဘၣ်နာ်က့ ယလဲၤဃုကွၢ်ဒီးအဝဲ ယဟဲကၠီၤဝဲဒၣ်လၢ cap တခါလီၤမ့ၢ်နီၤ. နမ့ၢ်ဖးအီၤဖဲဖဲန့ၣ် သမူသကိးသ့ၣ် ဒ်သိးပတဲန့ၣ် အနံၣ် 10, အနံၣ် 20, အနံၣ် 30, 40, 50, whatever, ပှဲၤနံၣ်ပှဲၤနံၣ်နာ်က့န့ၣ် တၢ်ဆီတလဲမၤအသးလၢ မတၤဂၤမးတသ့ၣ်ညါဆိဘၣ်. ဘၣ်ဆၣ်သနာ်က့န့ၣ် လီၤလီၤဆဲးဆဲးခဲခဲန့ၣ် လၢ Saudi Arabia ဒီးအမဲရကၤ အဘၢၣ်စၢၤန့ၣ် တၢ်လီၢ်ခံန့ၣ် ကဲလဲၣ်ကဲလဲၣ်န့ၣ် တၢ်ဆီတလဲ ပကဲလဲၣ် တၢ်ဆီတလဲတမ့ၢ်ဘၣ် ပတဲလဲၣ် တၢ်ဟ့ၣ်လိာ်သးမ့ၢ်နီၤ ခီပညီတၢ် နဟ့ၣ်ယၤတၢ်မနုၤလဲၣ် ယဟ့ၣ်နၤတၢ်မနုၤလဲၣ် ဘၣ်မနုၤဃိလဲၣ် တၢ်လၢ nuclear အဝဲ Saudi Arabia န့ၣ် လီၤကီဝဲဒၣ်တၢ်ခံမံၤ လၢအမဲရကၤအိၣ်န့ၣ် တၢ်တမံၤန့ၣ် နဘၣ်ပာ်ပနီၣ်ဝဲဒၣ် Palestine အကီၢ် လီၤတံၢ်လံ အမဲရကၤတမၤဘၣ် လီၤတံၢ်လံ အံၣ်စရ့လးတတူၢ်လိာ်ဘၣ်. လီၤခံ နဘၣ်ဟ့ၣ်ယၤတၢ်ခွဲးတၢ်ယာ် ဟ့ၣ်ယၤတၢ်ပျဲ လၢယကဘၣ်မၤဝဲဒၣ် nuclear enrichment တၢ်ဖံးတၢ်မၤစ့ၢ်ကီး ဒီးခဲခဲအံၤဒုန့ၣ် အနီၢ်ကီၢ်န့ၣ် အဝဲသ့ၣ်တဲလိာ်သးလၢပဒိၣ်လၢညါတဖုန့ၣ် ဘျုးဘျီလၢကမၤကမၤတဖျိဘၣ် ဘၣ်မနုၤဃိလဲၣ် တၢ်ဘၣ်ကွၢ်ဝဲဒၣ်လၢ အခြေအနေ သနာ်က့ပတုၤဃီၤဝဲဒၣ်လၢကီၢ်ခိၣ် Donald Trump န့ၣ် အဝဲအဲၣ်ဒိးလီၤကီဝဲဒၣ် အသိၣ်အမှံၤလၢ Middle East အီၤဒ်န့ၣ် ဘူးဒီးအဒိၣ်ထီၣ်ဒီးအဝဲန့ၣ် ကန့ၢ်စ့ၢ်ကီးဝဲဒၣ်တၢ်ခွဲးတၢ်ယာ်လၢ အဝဲခီပညီကသူအီၤဝဲဒၣ် Saudi Arabia ဖဲန့ၣ် Saudi Arabia ကီၢ်ဖးဒိၣ်ဝဲ ကီၢ်ဖးဒိၣ် အဃိဒီးကဲဒိၣ်ကဲထီစ့ၢ်ကီးလၢ ကန့ၢ်ဘၣ်ဝဲဒၣ်ခီပညီ gate တခါ တၢ်လီၢ်တတီၤလၢအဝဲကသူအီၤဝဲဒၣ် Saudi Arabia လၢ Middle East ဖဲဖဲန့ၣ်မ့ၢ်နီၤ. အဃိသတးန့ၣ် မ့ၢ်က့ၤကွၢ်က့ၤဝဲဒၣ်ဖဲဖဲအံၤန့ၣ် လၢ1957 န့ၣ် အမဲရကၤဟ့ၣ်ဝဲဒၣ် ဟ့ၣ်ဝဲဒၣ်တၢ်မၤစၢၤနီၤ မၤဝဲဒၣ် Atom of Peace Agreement ဒီး Iran န့ၣ် ကကန့ၣ်လီၤ. အဒ်သိးခဲခဲအမၤဝဲဒၣ်ဒီး UAE အမၤဝဲဒၣ်ဒီး Saudi Arabia ခဲန့ၣ်လီၤ. ဒ်သိးပတဲန့ၣ် တၢ်မၤအဒိးသမံသးလၢကီၢ်တဘ့ၣ်ဘ့ၣ်အီၤဒီး အဝဲဃံးဃာ်ဝဲဒၣ်လံာ်အီၤန့ၣ် တၢ်သိၣ်တၢ်သီလီၤဆီလိာ်အသး ဖဲန့ၣ်ဆၢကတီၢ်န့ၣ် တမူတကိးသ့ၣ်ဒ်သိးပတဲန့ၣ် အဝဲ Iran ဒီးအမဲရကၤ တအ့ၣ်လိာ်သးကကဲဘၣ်မ့ၢ်နီၤ လၢကစီၤပၤပၢတၢ်အစိၤအခါန့ၣ်န့ၣ် အဃိန့ၣ်န့ၣ်ဒီး ကဲ ပုၢ်တဂၤဝဲၢ်တဂၤ ဒီသိၣ်ဒီမှံၤ မၤဒံကဒါ မၤတဲလိာ်သးဘၣ်နၢ်ဘၣ်နၢ် ပမၤညီ atomic peace agreement nuclear တၢ်အၢၣ်လီၤဖဲန့ၣ်တခါ 1957 မ့ၢ်ဧါ စးထီၣ်ဝဲဒၣ်ဖဲန့ၣ် ကဲ ပကတဲလၢချ့ဒီဒုန့ၣ် ဖဲန့ၣ် စးထီၣ်ဝဲဒၣ်သီသီန့ၣ် စးထီၣ်ဝဲဒၣ်ဖဲလီၤလၢခီပညီ technology ဟ့ၣ်နီၤဟ့ၣ်ခီဝဲဒၣ် Iran တၢ်ကူၣ်ဘၣ်ကူၣ်သ့လၢ nuclear technology နီၤ ဘၣ်ဒ်န့ၣ် construction research facility အပတီၢ်ဖုၣ်ဖုၣ်ဖိလီၤ မ့ၢ်မ့ၢ်နီၤ ယိယိဖိဒ်လီၤ မၤဝဲတပျၢ်လီၤတုၤလၢ1967 ဘျီန့ၣ် စးထီၣ်မတၤလဲၣ် မၤထီထီၣ်ဝဲပတီၢ်တစဲးဖိလံ မၤထီထီၣ်ဝဲဒၣ်ပတီၢ်တစဲးဖိန့ၣ် လၢကိးဝဲဒၣ်လၢ first reactor နီၤ reactor န့ၣ် အကဲဝဲဒၣ် nuclear အတၢ်ဖံးတၢ်မၤလၢပတီၢ်ထီတစဲး ပကိးဝဲဒၣ်ဒ်သိးလၢ critical ခီပညီဒ်သိးလၢ providing high enrichment အအိၣ်ဝဲဒၣ်ဒီး nuclear သပၢၤ ဖးဒိၣ်ခါန့ၣ်မ့ၢ် ကိးတဘၣ်ယၤကိးနၢ်ကၠိဒၣ်သပၢၤန့ၣ် အကဲ nuclear အမီဖးထီၣ် သဝံခုၣ်ထီၣ်ခုၣ်ထီၣ်န့ၣ်မ့ၢ် ယထဲကၠီၤဘၣ်တၢ်ဂီၤဘၣ် အတၢ်တခါန့ၣ် ပကိးဝဲဒၣ်လၢအဝဲန့ၣ်န့ၣ် တၢ်စးထီၣ်မၤဝဲဒၣ် enrichment အတမ့ၢ်လၢ nuclear technology လၢၤဘၣ်နီၤ အကဲဝဲဒၣ် nuclear enrichment အသဟီၣ် အ uranium အသဟီၣ်လၢ တခါန့ၣ်မ့ၢ်နီၤ အဝဲန့ၣ်စးထီၣ်ဝဲဒၣ်ကယီကယီလံ ကဲမၤမၤဝဲဖဲန့ၣ်တပျၢ်လီၤတုၤဃီၤဒီးဝဲဒၣ်1970 အတၢ်ကဲးနၤ အတၢ်ကဲးအီၤ ကွၢ် မ့မ့ၢ်လၢတၢ်ဖံးတၢ်မၤဒီးလဲၤဖျိဖးထီလံ အဝဲဒၣ် မ့ၢ်မၤအီၣ်တကိးစံးဘှဲယသ့လံလီၤ အဝဲစးထီၣ် negotiate ဝဲဒၣ်အသီတဝီလၢအဝဲသ့ၣ်မၤအါထီၣ်ဝဲဒၣ် reactor တပၢၤဖးဒိၣ်ခါန့ၣ်မ့ၢ်နီၤ ဒီးဒုးလဲၤတရံးဝဲဒၣ် nuclear reactor အဖျၢၣ်အါထီၣ်မ့ၢ် မၤထီၣ်ဝဲဒၣ်ဒ်သိးဒီး grow over န့ၣ် မၤဒိၣ်ထီၣ်ဒိၣ်ထီၣ်ဝဲဒၣ်လၢခီပညီခံကပၤလၢာ်န့ၣ် ဖီၣ်လိာ်စုဒီးဒွးဝဲဒၣ်အတၢ်ဟးဒၣ်ပိာ်ကဲးလံ ဘၣ်မနုၤလဲၣ်တၢ်အဝဲဖဲန့ၣ်ဆၢကတီၢ်တအ့ၣ်လိာ်သးဒ်သိးပတဲမ့ၢ်နီၤ ဒီးမၤလဲၤမၤက့ၤလီၤဒီး 1979 ဘျီဒ်န့ၣ် revolution စးထီၣ် လၢ Islamic Republic လၢ Ayatollah Khamenei ဟ့ၣ်ဂၤန့ၣ် စးထီၣ် ပၢတၢ်ဖဲဖဲန့ၣ်မ့ၢ်နီၤ အဝဲစးထီၣ်ပၢသ့အနၢ်မၤဝဲဒၣ် coup revolution တၢ်ပၢဆှၢအိၣ်ထီၣ်ဝဲဒၣ်လၢ Iran ကီၢ်ဘျီဒီး ကစီၤပၤဒီးအမျိုးနွယ်ဒုးကံ အဒီးဖဲန့ၣ် အဝဲ Islamic Republic revolution ကဲထီၣ်သးဝံၤလီၤဒီး Ayatollah Khamenei ဟ့ၣ်ပၢဝဲဒၣ်ဒီး ခဲခဲအသံသံဒီးအိၣ်က့ၤဒၣ်လၢအဖိမိၢ်ဆါဘါ သနာ်က့န့ၣ် အဝဲအ Islamic Republic ခါန့ၣ်န့ၣ် အအိၣ်ဒံးတတၢ်ဖဲအံၤလီၤမ့ၢ်နီၤ ဖဲဖဲန့ၣ် ဒ်သိးပတဲဝဲဒၣ်လၢအချ့န့ၣ် အဝဲအံၤလၢအပူၤကွံာ် လၢပဟ့ၣ်တၢ်အဒိအဘူးကတၢၢ်လၢ Iran န့ၣ်လီၤ. ဖဲန့ၣ် ဖဲလၢဟ့ၣ်ဆၢကတီၢ်တဲသကိးဆၢကတီၢ်န့ၣ် တကဲဒုၣ်ဒါဒံးဘၣ်. ဒီးတဆီတဆီဟဲလီၤပှဲၤနံၣ် ဟဲလီၤဝဲဒၣ်ပှဲၤနံၣ်လၢ 57, 67, 70, 79 လီၤဒ်န့ၣ် စးထီၣ်ကဲဝဲဒၣ်ဒုၣ်ဒါလံ ဘျီဒီးကမၣ်လံဒီး ဖဲဖဲန့ၣ်ဘျီဒီး Iran န့ၣ် အမၤဝဲဒၣ်တၢ်ကူၣ်ဘၣ်ကူၣ်သ့လၢ research မးတကးလၢၤဘၣ်နီၤ အိၣ်ဝဲဒၣ်ဒီးအ research reactor အစးထီၣ်အိၣ်ဝဲဒၣ်ဒီးအ uranium တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟဲဝဲဒၣ်လၢအမဲရကၤလဲၤလဲၤလီၤ ဖဲဖဲန့ၣ်ဆၢကတီၢ်မ့ၢ်နီၤ. နာ်က့လၢ တၢ်ကူၣ်ဘၣ်ကူၣ်သ့အိၣ်ပာ်လံဒီး ဘုၣ်ပာ်ဃာ်ဝဲတရၢန့ၣ်ဟီဒုဒီး ဆူမဲာ်ညါန့ၣ် အဝဲသ့ၣ်ကစၢ်မၤကစၢ်မၤဒီးမၤဝဲဒၣ်တုၤခဲခဲအတၢ် အသဟီၣ်ဒုန့ၣ် အါထီၣ်အါထီၣ်ဘျီဒီး တၢ်ဘၣ်ပျံၤဘၣ်ယိၣ်ဝဲဒၣ်လၢကတ့ထီၣ်က့ၤဝဲဒၣ်လၢ nuclear အခိၣ်သၣ်ဃံအဃိန့ၣ်ဒီး ဘၣ်လဲၤခးလိာ်သးဘိလိာ်သးခဲခဲဒ်သိးပတဲန့ၣ်မ့ၢ်နီၤ. အဝဲအံၤလၢ ကွၢ်လၢဒိဘူးကတၢၢ်လၢ Iran န့ၣ်လီၤမ့ၢ် ဒ်သိးပတဲန့ၣ်မ့ၢ်နီၤ. တၢ်မၤ UAE ဟီဒုန့ၣ် UAE ဟီဒုန့ၣ် မ့မ့ၢ်လၢပဒိၣ်မ့ၢ်တဆီတလဲဘၣ်ဟီန့ၣ် ဘၣ်သ့ၣ်တၢ်တမၤအသးကဲဘၣ်. ပတဲဒိလၢအဝဲဒၣ် Iran န့ၣ် revolution မ့ၢ်တစးထီၣ်ဘၣ်န့ၣ် ဘၣ်သ့ၣ်သ့ၣ်အဝဲအတအ့ၣ်လိာ်သပှၢ်ဒီးသးဝဲန့ၣ် ကလဲၤသးလၢအဂ့ၢ်ကျိၤလီၤ. ခီဖျိသးလၢအဝဲဆီတလဲမ့ၢ်ဧါ. အအံၤနာ်က့န့ၣ် Saudi Arabia နာ်က့န့ၣ် ဒီးအမဲရကၤနာ်က့အဂ့ၤလီၤ. အဒိအဝဲ မ့ၢ်တဆီတလဲဘၣ် တၢ်ဆီတလဲမ့ၢ်တအိၣ်ဒီး revolution နီတမံၤဘၣ်န့ၣ် ဘၣ်သ့ၣ်သ့ၣ်လၢတၢ်ဘၣ်ယိၣ်တအိၣ်စ့ၢ်ကီး သနာ်က့ IAEA တ trust ဘၣ်နီၤ. IAEA ထံၣ်ဝဲဒၣ်လၢခီပညီတၢ်အၢၣ်လီၤလၢ Saudi Arabia ဒီးအမဲရကၤမၤဝဲဒၣ်ဒ်အံၤ, ဒီးခီပညီ Congress မ့ၢ် prove ဒီး အဝဲသ့ၣ်မ့ၢ်စးထီၣ် active သပှၢ်ကတၢၢ်ဒ်န့ၣ် action မ့ၢ်စးထီၣ်ပှၢ်ကတၢၢ်န့ၣ် အကဲတၢ်လီၤဘၣ်ယိၣ်လၢဆူညါ, ခဲခဲဒုး ပတတဲလၢလီၤဘၣ်ယိၣ်ဒီး ဘၣ်ဒီးပှၤစးထီၣ်သးဒ်လီၤ. ဆူမဲာ်ညါဒ်န့ၣ် you never know လၢအကဲကဲထီၣ်တၢ်ဘၣ်ယိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် Saudi Arabia တဲဝဲဒၣ်ထီဘိလီၤ. Iran မ့ၢ်တ့ထီၣ် nuclear လံဘျီဒုး သးဝဲနာ်က့ သးကတ့က့ၤလီၤ. ဒီးလၢအတၢ်အၢၣ်လီၤအပူၤန့ၣ်ဒီး တၢ်တြီဃာ်တအိၣ်က့ဘၣ်န့ၣ် အဝဲဘၣ်မဲာ်လီၤ ကဲလီၤသးမဲာ်လီၤ. ဒီး Iran တ့တတ့သ့ၣ်ညါဘၣ်နီၤ မ့ၢ်နၢ်ဟူလၢ Iran ကတ့လီၤ အဝဲသ့ၣ်မ့ၢ်တ့ထီၣ်ဝဲနာ်က့န့ၣ်သ့လီၤ. ဒီးကဟ့ၣ်ဝဲဒၣ် reason လၢတၢ် Iran ကတ့ဒီး သးဝဲနာ်က့သးတ့သ့စ့ၢ်ကီးလီၤ. အဝဲလၢ ဒၣ်လူကၠံအိၣ်ဖဲလဲၣ် နမူကီၢ်သ့ၣ် မ့ၢ်တၢ်ကလဲၤပြဲးလဲၣ် မ့ၢ်ဟူထီၣ်ဟူထီၣ်လၢဟီၣ်ခိၣ်ချၢတဘ့ၣ်မ့ၢ် သးတဲန့ၣ် ကဲမ့ၢ်မတၤဒုလီၤ မတၤဒုလီၤန့ၣ် အသံလၢာ်ဒ်မတၤဒုမးတမူလၢၤဘၣ်. အဝဲလၢအဝဲလၢအံၤလၢ အနီၢ်ကီၢ်န့ၣ် idea တခါမ့ၢ်နီၤ အနီၢ်ကီၢ်န့ၣ်ဟီဒီး အမ့ၢ်မၤန့ၢ်ဝဲဒၣ်ဒ်သိးလၢ UAE န့ၣ်တသ့ယၤ, အမ့ၢ်မၤဝဲဒၣ်သ့, ဘၣ်ဆၣ်သနာ်က့န့ၣ် တၢ်လၢ Saudi Arabia ကမၤန့ၢ်ဝဲဒၣ်အမဲရကၤ ကဟ့ၣ်ဝဲဒၣ်အမဲရကၤ က back up ဝဲဒၣ်အမဲရကၤန့ၣ် ဘၣ်သ့ၣ်သ့ၣ်လၢအတယၢၢ်ဃၢ အလုၢ်အပှ့ၤကဒိၣ် အပတီၢ်ကထီန့ၢ်ဝဲဒၣ်လၢ UAE ဟ့ၣ်ဝဲဒၣ်အမဲရကၤ, အဃိန့ၣ် တၢ်ခဲလၢာ်န့ၣ် အိၣ်ဒၣ်လဲၤက့ၤဒီး မူကီၢ်သ့ၣ် ယဟ့ၣ်နၤ 1 ကံလိ နဘၣ်ဟ့ၣ်ယၤ 1 ကံလိ ယဟ့ၣ်နၤ 1 ကံလိ နဟ့ၣ်ယၤ 1 ကံလိဒီး ယတအဲၣ်ဘၣ်. တခါနီၤ တညီနုၢ်လၢပှၤထံဒိၣ်ကီၢ်လဲၢ် အဝဲသ့ၣ်ဒ်လီၤသးန့ၣ် အတဲလီၤသးကဲန့ၣ်လီၤမ့ၢ်နီၤ. လီၤတံၢ်လံနီၤ တၢ်သံကွၢ်အိၣ်ထီၣ်ဝဲဒၣ်လၢမ့ၢ်ကဲန့ၣ်ဟီဒီး အမဲရကၤဘၣ်အဲၣ်လီၤဆီဒီးဝဲဒၣ်လၢ Saudi Arabia ကဲလဲၣ်က့ မ့ၢ်မ့ၢ်လဲၣ် တုၤလၢအဝဲမၤဝဲဒၣ်ပတီၢ်ထဲအံၤလံဘျီဒ်န့ၣ် အကဲထီၣ်ဝဲဒၣ် အမဲရကၤလၢအကဲဝဲသ့ၣ် အဝဲသ့ၣ်လၢကဲဝဲဒၣ် စီးပွားရေးသမား လၢ အတ့ဘၣ်ဃးလၢ technology nuclear တၢ်ဖံးတၢ်မၤတရၢန့ၣ်ဟီဒ်န့ၣ် တၢ်ဟဲနုာ်ဒီဒူၣ်လီၤ. အဝဲ အမဲရကၤကကိးန့ၢ်ဝဲဒၣ် ကီၢ်ခိၣ် Donald Trump ကကိးန့ၢ်ဝဲဒၣ် company လၢအဝဲသ့ၣ်မၤဝဲဒၣ် nuclear တၢ်ဖံးတၢ်မၤတရၢသ့ၣ်တဖၣ်န့ၣ် ကလဲၤဝဲနုာ်လီၤဆူ Saudi Arabia အကီၢ်ပူၤဒီးကခူၣ်လီၤကမၤလီၤ construction ကဆီလီၤဝဲမုၢ်ဝဲလီၤဒီးကမၤဝဲဒၣ် က့လဲလဲလီၤ. အဝဲန့ၣ် ဆူမဲာ်ညါန့ၣ် က့လဲလဲလီၤ. အဃိသတးန့ၣ်ဒီး က့ဒံက့လံနာ်က့လၢဘၣ်အိၣ်ခိးကွၢ်ဒံးလၢခဲခဲအံၤဒ်ဝဲခးလီၤသးဒီးတဝံၤဒံးဘၣ်ဒီး Iran န့ၣ်မ့ၢ်နီၤ အဝဲအံၤ ပှၤဂၤဆိကမိၣ်တဆိကမိၣ်ဘၣ် ယဲယဆိကမိၣ်ဃဲၤဃဲၤန့ၣ်ဒီး မ့ၢ်တဲဒ်လၢပစိၤဒ်ဘၣ်သ့ၣ်လၢပသံလံဒီး အဝဲတၢ်ဆီတလဲတအိၣ်ဒံးဘၣ် ပတဲတဘၣ်စ့ၢ်ကီး ဘၣ်မနုၤအဃိလဲၣ် ခဲခဲန့ၣ် တၢ် နတဲဖဲလဲၣ်တဲတဲန့ၣ် တၢ်လၢ Arab ထံကီၢ်န့ၣ် အဝဲအဲၣ်လိာ်အသးလီၤ. အကဒုကဒါအဲၣ်လိာ်အသးလီၤမ့ၢ်နီၤ. Saudi Arabia န့ၣ် ဘၣ်မနုၤအဃိလၢအဘၣ်ဃ့န့ၢ်ဝဲဒၣ် Palestine အကီၢ်လဲၣ် ယဆိကမိၣ် အဝဲန့ၣ်န့ၣ်လၢ ပမ့ၢ်ကွၢ်တခါဒီးလၢအဘံးတံၢ်ဃာ်ဝဲဒၣ် အမဲရကၤက့ ဒီးတၢ်တခါန့ၣ်ဒ်သိးပတဲန့ၣ် Iran ဝဲလၢ အံၣ်စရ့လးတအဲၣ်ဘၣ် ဒီးအမဲရကၤန့ၣ် တဆိကမိၣ်စ့ၢ်ကီးဘၣ်လၢကပာ်ပနီၣ်ဝဲဒၣ် Palestine အကီၢ် မ့ၢ်န့ၣ်န့ၣ်ဒီးမၤလ့ခါ ဘၣ်သ့ၣ်သ့ၣ်လၢအမဲရကၤတဲဝဲ ဘၣ်သ့ၣ်သ့ၣ်လၢ Donald Trump ကဆိကမိၣ်အ့မ့ၢ်မၤလၢ ဟ့ၣ်လီၤဝဲဒၣ်တၢ်ကူၣ်ဘၣ်ကူၣ်သ့လၢ nuclear တၢ်ဖံးတၢ်မၤသ့ၣ်တဖၣ်အံၤ facility enrichment သ့ၣ်တဖၣ်ဒီး ကကိညၢ်ဒိၣ်န့ၣ်လၢလဲၤပာ်ပနီၣ်န့ၢ်ဝဲဒၣ် Palestine အကီၢ်ဒီးသု ဘျီဒီးအဂၤတမံၤက့န့ၣ်က့ နလဲၤပာ်ပနီၣ်န့ၢ် Palestine အကီၢ်တန့ၢ်ဘၣ်က့နီၤဘၣ်ဘၣ် တသ့မ့ၢ်နီၤ ဘၣ်သ့ၣ်လၢ Saudi Arabia တဟ့ၣ်အမဲရကၤက့ဘၣ် လၢတၢ်ဂ့ၢ်ကဲဖီဒ်န့ၣ် အဝဲ Saudi ဒီး အီဘၣ်က့ အမဲရကၤဒီးအီဘၣ်က့အဃိန့ၣ် မၤညါလၢ option ထူကဃီယဲန့ၣ် ဒီးတၢ်ကဲထီၣ်ဝဲဒၣ်လံမ့ၢ်နီၤ ကဲအံၤ ကဲ ကဲထီၣ်ကဲထီၣ်ကဲ ပကလဲၤဝဲဒၣ်ဆူမဲာ်ညါတစဲး ယကတဲဘၣ်ဃးဝဲဒၣ်လၢ တၢ်သံကွၢ်အိၣ်ထီၣ်ဝဲဒၣ်လၢ ခဲခဲအံၤန့ၣ် Iran န့ၣ် အဝဲ အခးတၢ်ဆူၣ်ကတၢၢ်န့ၣ် Jordan နီၤ နမူကီၢ်နီၤ မ့ၢ်လဲၤကွၢ်ဝဲဒၣ်လၢတၢ်ကစီၣ်န့ၣ် ယကသုးဃုတၢ်ဂီၤတဘ့ၣ် ခဲခဲအံၤန့ၣ် Iran န့ၣ် အခးတၢ်ဆူၣ်ကတၢၢ်လၢ Jordan န့ၣ် ဘၣ်မနုၤလဲၣ်နီၤ Jordan န့ၣ် တမ့ၢ်အိၣ်ဘူးအီၤက့ဘၣ် အအိၣ် မ့ၢ်ဘၣ်တဲလၢအမဲရကၤသုးတၢ်လီၢ်န့ၣ် အတၢ်ယံၤဒိၣ်ကတၢၢ်န့ၣ် Jordan လီၤ. ဒီးအဝဲတခးဝဲလၢအဘူးတရၢန့ၣ် အအါဘၣ် အဝဲခးမးဝဲဒီး Jordan တဘ့ၣ်န့ၣ်လဲၤလိာ်နီၤ ဒီး Jordan ဒီးတမ့ၢ်ပှၤထံကီၢ်လၢအ population အါက့ဘၣ်ဒီးအဝဲ ဂံၢ်အဘါဒီးဆူၣ်ထဲန့ၣ်ညါစ့ၢ်ကီးဘၣ်သနာ်က့န့ၣ် ခဲခဲန့ၣ် Iran ခးအီၤနီၤ တဲဝဲဒၣ်ကဲကဲအံၤနီၤ အမဲရကၤအသုးလၢအအိၣ်ဘူးဝဲဒၣ်ဒီး Iran အကီၢ်ဘူးဘူးတရၢ ဒ်သိးပတဲဝဲဒၣ်မ့ၢ်လၢ Bahrain ဧါ Kuwait ဧါ Qatar တဲဝဲဒၣ်လၢအဝဲက့ၤသုးဝဲဒၣ်အသုးသ့ၣ်တဖၣ်န့ၣ်လၢ မ့ၢ်ဒၣ်မၤသုးယံၤထီၣ်တစဲးမ့ၢ်နီၤ ဘၣ်မနုၤအိၣ်ဒီးဘူးတလၢ တၢ်အိၣ်ယံၤမးတၢ်ဘၣ်ဒ်ဒီး အဃိသတးန့ၣ်ဒီး အက့ၤသုးဖှိၣ်ဝဲဒၣ် က့ၤပာ်ဖှိၣ်ဝဲဒၣ်အသုးသ့ၣ်တဖၣ်န့ၣ်လၢ Jordan ပမ့ၢ်တဲလၢဒိးဝဲဒၣ်လၢကၠီၤကၠူယံၤထီၣ်ကဲး ဒီးကၠီၤကၠူယံၤထီၣ်ဒီး ဘၣ်ဒ်ဒီး Iran တလီၤမ့ၢ်နီၤ တဲဝဲဒၣ်ခဲဒီးအမဲရကၤန့ၣ် Iran တဲသ့ၣ်ညါဝဲဒၣ်လၢ တၢ် Iran န့ၣ် အန့ၢ်တၢ်ကစီၣ်ဖဲလဲၣ်နမူကီၢ်သ့ၣ် အသရၣ်ဒ်သိးပတဲန့ၣ်မ့ၢ်နီၤ အမဲရကၤ ပာ်သူၣ်ပာ်သးဆိကမိၣ်ဘၣ်မးလီၤ. နခးတၢ်တမီၢ်အံၤ နခးတၢ်ဘျၢတမီၢ်အံၤဒီး နန့ၢ်ဘၣ်တၢ်ကစီၣ်တမီၢ်အံၤဒီး နၤဒုးတမ့ၢ်ဘၣ်. အသ့အဆိကမိၣ်ဝဲဒၣ်လၢ ကဘၣ်မ့ၢ် Russia တရူးအိၣ်လၢတၢ်လီၢ်ခံလီၤ. အဆိကမိၣ်ဝဲကဲကဲန့ၣ် အတဲဝဲကဲကဲန့ၣ် ဒီးအမၤဝဲတသ့စ့ၢ်ကီးဘၣ် ဒ်သိး ခဲခဲအံၤမ့ၢ်နီၤ ဒီးအကတဲဝဲဒၣ်လၢတၢ်အုၣ်ကီၤသးဒီးအတၢ်တအိၣ်ဒီးလီၤတံၢ်လီၤဆဲးစ့ၢ်ကီးဘၣ်. သနာ်က့န့ၣ် တၢ်တခါန့ၣ် ပှၤကိးဂၤဒဲးဆိကမိၣ်ဝဲဒၣ်ကဲကဲန့ၣ်လီၤ. မ့မ့ၢ်ထဲ Iran တဂၤလီၤန့ၣ် အတမီၢ်မီၢ်ညါ အတန့ၢ်စ့ၢ်ကီးဘၣ်မ့ၢ်နီၤ. ဒီးအဝဲအံၤလၢနမၤတၢ်ဒုးနခးကၠိသးကီၢ်တဘ့ၣ်ဘ့ၣ်န့ၣ် အဝဲန့ၣ် တၢ်ကစီၣ်မ့ၢ်တၢ်လၢအရ့ဒိၣ်လၢနကန့ၢ်ဘၣ်. အဃိန့ၣ်ဒီးတဲဝဲဒၣ်လၢ သ့ၣ်ညါဝဲဒၣ်လၢအမဲရကၤသုးန့ၣ် က့ၤပာ်ဖှိၣ်အသးဒီးက့ၤအိၣ်ဖှိၣ်ဝဲဒၣ်ဖဲဖဲန့ၣ်အဃိန့ၣ် ခးလဲၤကအိၣ်ဒီး ပမ့ၢ်က့ၤကွၢ်လၢအဘိခိၣ်ထၢၣ်ဖဲမဟါကအု အသံသၢဂၤ အလီၤမၢ်တဂၤ ဒီးအသံအါထီၣ်ဒီးအသီတဂၤလွံၢ်ဂၤ မ့ၢ်ယၤခဲလၢာ်က့ ဘၣ်ဝဲဒၣ်ဖဲ Jordan န့ၣ်လီၤ. အိၣ်ဘူးတရၢန့ၣ်တသံဘၣ် အလဲၤဘၣ်လၢ အကၠီစုန့ၣ် ကဘၣ်ဝဲဒၣ်လၢ 700 800 ကံလိနီၤ. ပမ့ၢ်ဒွးဝဲဒၣ်လၢအံၣ်စရ့လးလၢ Tehran န့ၣ် 800 1000 depend on လၢဝ့ၢ်ဖျၢၣ်ဖျၢၣ်မ့ၢ်နီၤ. အဃိဒီးကဲ Jordan ဒီးအိၣ်ဖဲအံၣ်စရ့လးလီၢ်ခံကဲးလီၤ. တဝဲတမ့ၢ်လၢ အဘူးလီၤဒီး Iran ရၤလဲာ်ဘၣ်, တမ့ၢ်လၢအယံၤကၠီစု ရၤလဲာ် တမီၢ်မီၢ်ဒီးအံၣ်စရ့လးအကီၢ်ဖဲန့ၣ်လီၤမ့ၢ်နီၤ. ဒီးခးခးခးတၢ်ခဲခဲန့ၣ် Jordan န့ၣ် ဘၣ်ဝဲဒၣ်အယၤလီၤ. တဲဝဲဒၣ်ကဲကဲန့ၣ် ဒီးတဲဝဲဒၣ်လၢ Iran န့ၣ် အဝဲ အဒုးတၢ်န့ၣ် အဒုးတၢ်မ့ၢ်ဘၣ် စံးဒၣ်န့ၣ် အဝဲခးဝဲဒၣ်အမဲရကၤသုး တၢ်လီၢ်တၢ်ကျဲဘၣ်ဒိဘၣ်ထံးန့ၢ်ဒီးခးတၢ်ဘျၢန့ၣ် ဒ်သိးပတဲန့ၣ် တၢ်ကစီၣ်ဒီးအန့ၢ်ဝဲဒၣ်လၢ အသိၣ်မှံၤန့ၣ်လီၤတံၢ်လံမ့ၢ်နီၤ. ဒီးအဝဲဒုးတၢ်အကွဲးန့ၣ် အလီၤဂာ်လိာ်သးဒီး Russia ခးဝဲဒၣ် Ukraine အလီၤဂာ်လိာ်သးဒီး drone အတၢ်ဒုးမ့ၢ်န့ၣ် ဘၣ်မနုၤလၢတၢ် Iran န့ၣ် အိၣ်ဝဲဒၣ်ဒီး drone ဒီဒူၣ်ညါမ့ၢ်နီၤ, drone ကွံာ်သံလိာ်သးတရၢန့ၣ် ဒီး ဖဲလၢ ပှၤမ့ၢ်ဒုးလိာ်သးလၢကလံၤကျါန့ၣ် ပှၤမ့ၢ်ဒုးလိာ်သးလၢကလံၤကျါန့ၣ်နီၤ ကဲ နကကွၢ်ကၠိမျိာ် ပှၤဖီၣ်ဝဲဒၣ်မျိာ် ပှၤဖီၣ်ဝဲဒၣ်တၢ်စုတၢ်ကဝဲၤလၢအဟဲန့ၣ် ဒုၣ်ဒါဟဲန့ၣ် ပှၤဖီၣ်ဝဲဒၣ်လၢ radar အတကွီၣ်အိၣ်မ့ၢ်ဧါ ပှၤဖီၣ်လၢ radar တကွီၣ်အိၣ် ဆိုတော့ အမ့ၢ်ဟဲလွံၢ်ဖျၢၣ်ယဲၢ်ဖျၢၣ်ဒီး န radar ကွီၣ်ဝဲကဘၣ်ဒံး လၢတဖျၢၣ်ခးတဖျၢၣ်ခး အတၢ်န့ၣ်တမ့ၢ်ကဲန့ၣ်ဘၣ် အဒ်သိးလၢ Russia လဲၤခး Ukraine န့ၣ် ပျၢ်လီၤဝဲဒၣ် drone တဘျီဘျီန့ၣ် 200 300 ဘၣ်ဒီးပျၢ်ထွဲခံဒီး အဝဲဒၣ်မျိာ် အကဲန့ၣ် မ့ၢ်နီၤ ခီဖျိသးလၢတၢ်ကဲကဲန့ၣ် အဃိန့ၣ် ဘျီဒီးအသူဝဲဒၣ် missile လၢ cruise missile လၢအယူၤတၢ်ဖုၣ်ဖုၣ် ဒ်သိးပတဲန့ၣ် တၢ်လၢမျိာ်န့ၣ် အယူၤမ့ၢ်ဖုၣ်လီၤ radar န့ၣ် ဖီၣ်ကီက့ၤ ဖီၣ်တဘၣ်ကီကီစ့ၢ်ကီးဘၣ် အဝဲန့ၣ်ပျဲဆိဝဲဒၣ် drone န့ၣ်လၢအဖှဲး ယူၤဃီၤဝဲဒၣ်အဘ့ၣ်လၢအကယၤကယၤ ဘျီဒီးပျၢ်ထွဲဝဲဒၣ်အခံဒီး အ cruise missile ကဲန့ၣ်အဃိန့ၣ် တဲဝဲဒၣ်လၢတဘျီတခီၣ်န့ၣ်နီၤ ဒ်သိးလၢပှၤ expert လၢအတဲဘၣ်ဃးလၢတၢ်ဒုးတၢ်ယၤလၢပှၤဒုးတၢ်လၢကလံၤကျါန့ၣ် တဲဝဲဒၣ်လၢခီပညီ နကွၢ်လၢ radar မ့ၢ်ဧါ နကွၢ်လၢ radar ဒီး ဟဲဖျၢၣ်လၢကယၤကယၤန့ၣ် ဘၣ်သ့ၣ်သ့ၣ်လၢ radar နာ်က့န့ၣ် အဖီၣ်ဝဲတဘၣ်ကိးဖျၢၣ်ဒဲးဘၣ် ဒီးဟဲလၢကယၤကယၤ drone နာ်က့အမ့ၢ်ဟဲန့ၣ် အဖျါလၢ radar အပူၤလီၤ မျိာ်နာ်က့ဟဲန့ၣ် အပှၤကကွၢ်ဝဲဒၣ်လၢ radar အပူၤလီၤ ကဲမ့ၢ်မျိာ်ဟဲ drone ဟဲ ဟဲလၢအဖှဲးစံးဒ်သိးပစိၤယူၤမ့ၢ်န့ၣ် radar နာ်က့ကခးပိၢ်ပိၢ်ဖးဒီး အတၢ်န့ၣ်တချုးကိးထံၣ်စ့ၢ်ကီးဘၣ်မ့ၢ်နီၤ ဒီး cruise missile ဟဲလၢအဖုၣ် ဟဲယီၤသးဒီးအဝဲဒၣ် drone အဖီခိၣ်န့ၣ်ဟီဒ်န့ၣ် ကဲထီၣ်စ့ၢ်ကီးဝဲဒၣ်လၢအါထံၣ်အါမီန့ၣ် အမဲရကၤ အ defense နာ်က့န့ၣ် လၢခးပိၢ်ဖးတန့ၢ်ဘၣ် မ့ၢ်တန့ၢ်လီၤဒီးလီၤတဲာ်လီၤနဒွးဘၣ်လီၤ မ့ၢ်လီၤတဲာ်ဘၣ်နခိၣ်ဒီးနသံ မ့ၢ်တလီၤတဲာ်ဘၣ်နခိၣ်ဘၣ်ဒီး တဘၣ်တၢ်နီတမံၤဘၣ် မ့ၢ်လီၤတဲာ်ဘၣ်လၢ ပှၤပာ်ကဘီယူၤလီၢ်ဒီး ကဘီယူၤလီၢ်အူထီၣ်အုးကဲန့ၣ် မျိုးစံမ့ၢ်နီၤ လၢ Iran န့ၣ် သူတၢ်နၢၤဝဲဒၣ် drone အဃိန့ၣ် ခဲခဲန့ၣ် ပှၤအါဂၤပာ်သူၣ်ပာ်သးလၢတၢ်ဒုးမုၢ်မဆါတနံၤညါဖဲလဲၣ်ဖဲလဲၣ်န့ၣ် ပှၤမၤဝဲတၢ်တၢ်တကွဲးလီၤ ပှၤပျဲလီၤ drone န့ၣ် drone အပှ့ၤဘၣ်မ့ၢ်ဧါ ပျဲလီၤဒ်သိးလၢ ပစိၤယူၤန့ၣ် radar ဖီၣ်တဘၣ်ကိးဖဲလိၤလိၤ အဝဲတဘ့ၣ်န့ၣ် အဝဲတဖျၢၣ်န့ၣ် နဖီၣ်တချုးဝဲ ဟဲထိၣ်ဟဲဖျိးအီၤလံန့ၣ် လၢနနၤတခံလၢနမၤတၢ်တဘၣ်လၢၤဘၣ် ကဲန့ၣ်မျိုးန့ၣ် Iran နာ်က့န့ၣ် မၤတၢ်တၢ်တကွဲးန့ၣ်လီၤ Ukraine မၤတၢ်တကွဲးန့ၣ်လီၤ Russia မၤတၢ်တကွဲးလီၤ အဃိန့ၣ် ဆူမဲာ်ညါတမူတကိးသ့ၣ် မ့ၢ်မတၤလၢအသးကဒုးလီၤဒဲးအသးလဲၣ် နကွၢ်စ့ၢ်ဝဲအမ့ၢ်ဒုးန့ၣ် အဝဲသ့ၣ်ကကွၢ်လီၤဝဲဒၣ်တၢ်တကွဲးလီၤ သနာ်က့ နကဘၣ်တ့ဝဲဒၣ် drone မ့ၢ်နၢၤ နဘၣ်တ့ဝဲဒၣ် drone မ့ၢ်အါ ဒ်သိး Ukraine ခဲခဲန့ၣ် အဝဲ ဒီးယတဲန့ၣ်မ့ၢ်နီၤ အဝဲသ့ၣ်သူတၢ်နၢၤဝဲဒၣ် drone drone န့ၣ် Ukraine န့ၣ် မ့ၢ်တ့ဝဲဒၣ် တနံၣ်မ့ၢ်န့ၢ်ဝဲဒၣ် ယဲၢ်ကကွဲၢ်ဆူဃုကကွဲၢ်န့ၣ် တနံၤန့ၣ် အမ့ၢ်ပျၢ်ဝဲဒၣ်အဘ့ၣ်500 600နာ်က့န့ၣ်န့ၣ် အတမ့ၢ်လၢအတၢ်ကလၢၤဘၣ်. အဃိန့ၣ် ခဲက့ထံကီၢ် အါတက့ၢ်န့ၣ် အဝဲသ့ၣ်လဲၤကွၢ်ကၠူၣ်ဝဲဒၣ် Ukraine အတၢ်ကူၣ်ဘၣ်ကူၣ်သ့ဒီး Ukraine ကဲထီၣ်ဝဲဒၣ် drone အကစီၤပၤ အဝဲ ဟး lobby ဟးကိးဆါဝဲဒၣ် drone အတၢ်ကူၣ်ဘၣ်ကူၣ်သ့ သုးလီၢ်ဘၣ်တၢ်ကူၣ်ဘၣ်ကူၣ်သ့ သုးလီၢ်ဘၣ်အကွဲး သုးလီၢ်ဘၣ်တၢ်ခူသူၣ်န့ၣ် ခဲကဲန့ၣ် ပှၤလဲၤမၤသကိးဒီး Ukraine မ့ၢ်နီၤ. အဃိ Ukraine န့ၣ် န့ၢ်ဘၣ်ဝဲဒၣ်လၢ လက်တွေ့ လၢတၢ်ဒုးလၢ Russia ဒီးခဲကဲနာ်က့န့ၣ် အမဲရကၤန့ၣ်ဒုး စးထီၣ်ကွၢ်ဆၢၣ်မဲာ်ဘၣ်ဝဲဒၣ်ဒီး Iran အ drone တခါအံၤလီၤ. လၢ ဒ်သိးလၢ Ukraine ဒုးတၢ်ဒီး Russia လၢညါ Russia သူဝဲဒၣ် Iran drone ကဲအံၤ ဒီးကမ့ၢ်တၢ်ကွဲးလၢအသီလၢအဂီၢ်ဒီး ကဘၣ် regroup အသး ကဘၣ်က့ၤဂီၤကၢ်ထီၣ်အသးန့ၣ်လၢအဂၤတကွဲးန့ၣ် ဒ်သိးပတဲန့ၣ် drone ဟဲ နလဲၤမၤဒီး န Patriot ဒူၣ်န့ၣ် တတၢ်လီၤသးတဘၣ် ဒ်သိးလၢ Ukraine ခီၣ်ထံးခါန့ၣ် Ukraine အကီၢ်ခိၣ် Ukraine ကီၢ်ခိၣ်န့ၣ် Ukraine ဒုးတၢ်ခီၣ်ထံးခါန့ၣ်န့ၣ် drone ဟဲ နလဲၤခးလၢ Patriot တဖျၢၣ်လၢအကကွဲၢ် drone တဘ့ၣ်လၢ အကလၤလီၤ တတၢ်လီၤသးဘၣ် ခဲကဲန့ၣ်ကဲန့ၣ် အဝဲဒၣ် Russia လဲၤ sorry, Iran နာ်က့န့ၣ် အမၤဒီးအ drone ပျီကၠါတရၢန့ၣ်ဒီး အမျိာ်တရၢန့ၣ်န့ၣ် လဲၤဝဲဒၣ်ဒီဖှဲးဒီဖှဲးယဲန့ၣ် မ့ၢ် THAAD မ့ၢ် HIMARS မ့ၢ်အဝဲ Patriot ဒီး ယၤဝဲဒၣ်ဒီး အဃိန့ၣ် ပမ့ၢ်က့ၤကွၢ်က့ၤနမူတကိးသ့ၣ် PXA ဒွးဝဲဒၣ်လၢ 37 ကဘီလၢတၢ်ဒုးလၢ Iran န့ၣ် လၢာ်ဝဲဒၣ်လံ. ဘၣ်သ့ၣ်သ့ၣ်လၢကအါန့ၢ်န့ၣ်ဒ်အါန့ၣ် အိၣ်ဒၣ်လၢတၢ်ခးမၤဝဲဒၣ်နီၣ်ဂံၢ်ဒီးစှၤကတၢၢ်လီၤမ့ၢ်နီၤ. အဃိသတးန့ၣ် မူတကိးသ့ၣ် တၢ်လုာ်ဘူၣ်လုာ်စ့ဒီး အကအါဝဲဒၣ်လၢ အမဲရကၤတခီပၤန့ၣ်လီၤ. ဒ်လဲၣ်ဒ်လဲၣ်ဒီးအိၣ်ခိးကွၢ်ဒီး ဒုးလိာ်သး 12 သီဒီးတနံၤညါ 12 သီလံနီၤ လၢအဝဲသ့ၣ်အိၣ်ဒီးလၢမုၢ်ထီၣ်တခီပၤမ့ၢ်နီၤ. အဝဲလၢတဝံၤဒံးစ့ၢ်ကီးဘၣ် ပကနၣ်ထွဲခံဒီးပကွၢ်ထွဲခံ မ့ၢ်ကမၤဒၣ်ဝဲကဲလဲၣ်ကဲလဲၣ်န့ၣ်လီၤ. ခဲကဲလၢ Houthis ဒီးတဲဝဲဒၣ်လၢ ပီၣ်လဲၣ်ဂီၤလၢပတဲဝဲဒၣ် ဘၣ်အါမးဒံးထံကဆူးခါနာ်က့န့ၣ် Houthi တဲဝဲဒၣ်စးထီၣ်ပံၤလီၤ. ဘီန့ၣ် ဖဲန့ၣ် ဖုထြၢတဲဝဲဒၣ် ဖုထြၢတဲဝဲဒၣ်လၢ သးကစးထီၣ်ကဒီးတၢ်ဒုးဒီး Houthi ယ့ၤ အကဘၣ်မၤဝဲ ဘၣ်မနုၤဃိလဲၣ် အမ့ၢ်တမၤဝဲဘၣ်ဒီး ထဲထံဒ့စ့ၢ် အတၢ်ဂ့ၢ်လၢအဝဲ Hormuz န့ၣ် အတဝံၤဒံးနီၤ. ဒီးဘၣ်ကီဘၣ်ခဲလၢဟီၣ်ခိၣ်ချၢဒီဖျၢၣ်လၢပှၤသူဝဲဒၣ်ထံချၢ အမ့ၢ်လဲၤအါထီၣ်ကဒီးဝဲဒၣ်ဒီး ဘၣ်အါမးဒံးတကျိၤန့ၣ် အမဲရကၤကွၢ်ဒီးယဲန့ၣ်သ့ဘၣ်နီၤ ကဘၣ် take action စ့ၢ်ကီး ဒီးဖုထြၢတဲဝဲဒၣ်လံနီၤ ယတၢ်ကအိးထီၣ်စ့ၢ်ကီးတၢ်ဒုးဒီး Houthi စ့ၢ်ကီးန့ၣ်လီၤ. နီၢ်ဝဲအံၤ လၢသမူသကိးသ့ၣ် Houthis ဒီးအမဲရကၤန့ၣ် အဝဲသ့ၣ်မၤစ့ၢ်ကီးဝဲဒၣ် ceasefire နီၤ မၤစ့ၢ်ကီးဝဲတၢ်မုာ်တၢ်ခုၣ်ဖဲမဟိကအု လၢသုမ့ၢ်သ့ၣ်နီၣ်ထီၣ်က့ၤ သုသ့ၣ်နီၣ်ထီၣ်က့ၤလၢ ကီၢ်ခိၣ် Donald Trump ထီၣ်ဝဲဒၣ် ကီၢ်ခိၣ်ဖဲမဟိကအုန့ၣ်နီၤ အဝဲမၤဝဲဒၣ်တၢ်ဒုးခံခါလၢအနီၢ်ကစၢ် ဒီးသူဝဲဒၣ်ကဘီတၢၢ်ကဘီယူၤန့ၣ် ဒုးတၢ်ဒီး Iran တဘျီလၢပကိးဝဲဒၣ် Midnight Hammer ခံဘျီတဘျီန့ၣ်လၢ အဒုးဆိထီၣ်ဟီဝဲလၢ အဒုးဆိလၢ Houthi ဟီ အဒုးဆိလၢ Houthi ဒုးဝဲဒၣ်ဖဲန့ၣ် ပှဲၤသီလၢဃုသီအဘျီဒီးမၤဝဲဒၣ် ceasefire မ့ၢ်နီၤ ဖဲန့ၣ် Gaza တၢ်ဂ့ၢ် လၢအဝဲ ဖဲန့ၣ်ဆၢကတီၢ်နာ်က့န့ၣ် Houthis န့ၣ် ပံးဝဲဒၣ်ထံဒ့စ့ၢ်တခါန့ၣ် အဃိန့ၣ် အမဲရကၤလဲၤခးအီၤ သုမ့ၢ်သ့ၣ်နီၣ်ဖဲန့ၣ်မ့ၢ်နီၤ အဝဲကက့ၤခးဒီးသီတဘျီစ့ၢ်ကီးန့ၣ်လီၤ. ကဲထီၣ်ဝဲဒၣ် full scale war, regional war န့ၣ် အိၣ်ခိးကွၢ်နီၤ မုၢ်ကီးနီၤ ကိးဂၤဒဲး တၢ်ဘျုးကိးဂၤဒဲးလၢပတဲနီၣ်သးတၢ်ကစီၣ်တဘိအံၤနီၤ ပကထံၣ်လိာ်သးကအု ပကထံၣ်လိာ်သးလၢ ခဲမုၢ်ဆ့ၣ်ကအုတၢ်ကစီၣ် update သးန့ၣ်လီၤ. တၢ်ဘျုးလီၤ.